ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤဒီးဆိၣ်ဂ့ၤကလီၤဘၣ်လၢပှၤကညီဖိလၢလီၢ်ကီထံလီၢ်ကီကီၢ် ဒီးအဲၣ်တၢ်မ့ၢ်တၢ်တီ ဒီးအဲၣ်အပှၤကလုာ်နီၢ်နီၢ်သ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် တချုးလၢယလီၤတၢ်ဖံးတၢ်မၤဒံးဘၣ်ဒီး ဒီးတမ့ၢ်လၢယအိၣ်ကတဲာ်ကတီၤသးလၢယကတဲတၢ်ဂ့ၢ်တၢ်ကျိၤတခါအံၤဘၣ်. သနာ်က့ဒီးယကွၢ်လၢအရ့ဒိၣ် ဒီးအလီၢ်အိၣ်ဝဲဒၣ်လၢ ခီပညီခီန့ၣ် ပပှၤကညီဖိကဒဲဒဲ ကဘၣ်အ့ၣ်လိာ်သးဒီး ကဘၣ်ကူၣ်အၢကူၣ်သီလိာ်သးဒီး ကဘၣ်လူၤမၤသံမၤဝီလိာ်သးန့ၣ် အခီပညီခီ မူဒါဒီးတၢ်ခွဲးတၢ်ယာ်အိၣ်လၢပကဘၣ် အဝဲန့ၣ် ဃ့ၢ်လီၤ အဝဲန့ၣ် ဘှါရှဲစုလိာ်သး လၢတၢ်န့ၣ်အဃိဒီး တကတီၢ်ညါတချုးလၢယလီၤတၢ်ဖံးတၢ်မၤဒံးဘၣ်ဒီး ယထံၣ်လၢပှၤဆှၢန့ၢ်ယၤ ဘၣ်ဃးဒီး ထံလီၢ်ကီၢ်ပူၤတၢ်အိၣ်သး ဘၣ်ဃးလၢပီချိတကပၤ အဝဲန့ၣ် ပီချိဟီၣ်ကဝီၤမူဒါခိၣ် ပဒိၣ်ပပှၢ်ဒီး သုးမုၢ်သံၣ်ဘိဒီး သဝီဘံၣ်ဘၢဒီးသဝီခိၣ်နၢ်သ့ၣ်တဖၣ် ကိးတၢ်အိၣ်ဖှိၣ် ကိးဝဲဒၣ်ဂ့ၢ်ဂီၢ်အူတၢ်အိၣ်ဖှိၣ် လၢ အဝဲန့ၣ် ကလူၤ အဝဲန့ၣ် မၤသံမၤဝီလိာ်သးလၢကညီဖိကဒဲဒဲ အဝဲန့ၣ် လၢကလူၤဘျီခးဝဲဒၣ်သုးခိၣ်အဲၣ်ခွံန့ၣ်န့ၣ် ခဲခဲအံၤန့ၣ် ပကလဲၤဒိကနၣ်ဝဲဒၣ် တၢ်အိၣ်ဖှိၣ်တစဲးဖိန့ၣ်ဒီး ဝံၤဒီးယကတဲလၢအဂ့ၢ်အကျိၤ တဆံးတက့ၢ် တသ့ဖဲအသ့ ခဲအံၤပကလဲၤဒိကနၣ်သကိး. အဝဲန့ၣ်ပှၤလၢအတဲတၢ်တဂၤ ပှၤလၢအကတိၤအိးထီၣ်တၢ်တဂၤဝဲန့ၣ်န့ၣ် အကဲဝဲဒၣ် အဝဲန့ၣ်ပဒိၣ်ကၤလံၤလါ အဝဲန့ၣ်ဟီၣ်ကဝီၤမူဒါခိၣ် ပဒိၣ်ကၤလံၤလါ တဲဝဲဒၣ်န့ၣ် ခဲခဲအံၤန့ၣ် ခီဖျိလၢဂ့ၢ်ဂီၢ်အူတၢ်အိၣ်သးအဃိဒီး ပကိးတၢ်အိၣ်ဖှိၣ် ဒီးပတအိးထီၣ်တၢ်ဘူၣ်တၢ်ဘါလၢၤဘၣ် ဒီး ပကလဲၤအီၤဒ်အံၤ တဲ တဂၤလၢတၢ်စူၢ်တၢ်နာ်န့ၣ် ပကအိၣ်ဘှီၣ် အဝဲန့ၣ်ခီပညီကီ ဃ့ဒၣ်လၢထူလၢယွၤမး 2 မံးနံးဝံၤဒီး ပကလဲၤလၢတၢ်တဲသကိး. အဝဲဘၣ်ဝဲဒီး သုးခိၣ်သ့ၣ်တဖၣ် မ့ၢ်တၢ်မ့ၢ်တၢ်တီ တမ့ၢ်တၢ်မ့ၢ်တၢ်တီန့ၣ် သုဝဲကိးဂၤဒဲးလၢအသ့ၣ်ညါထွဲတၢ်န့ၣ် အဝဲသဝီသးပှၢ် သဝီခိၣ်နၢ်ကရၢခိၣ်သ့ၣ်တဖၣ်လၢထီၣ်တၢ်အိၣ်ဖှိၣ် ဘၣ်မနုၤဃိလဲၣ်, ဒ်သိးပှၤအါဂၤကသ့ၣ်ညါထွဲက့ၤဝဲဒၣ် ပတၢ်လဲၤကျဲ ပ KNU အတၢ်လဲၤကျဲအံၤ ပလဲၤဝဲအကိးဒ်လဲၣ်န့ၣ် ခဲအံၤခီဖျိလၢပဝဲဒၣ်ခံဖု ပတတဲလၢ KTLA ဘၣ် ယတကိးလၢ KTLA ဘၣ် ယကိးလၢကီၢ်လီၢ်ဖိတဒူၣ်လီၤ. KTLA အိၣ်အါဂၤ တမၤယံာ်စီၤအိၣ်သးဒီးပှၤနီတဂၤဘၣ်, နီတဒူၣ်ဘၣ်. အိၣ်ဒၣ်ကီၢ်လီၢ်ဖိတဖုလီၤ. မၤယံာ်စီၤအိၣ်သးဒီးပှၤအဃိန့ၣ် အဃိဒၣ်ခဲအံၤတၢ်ဘၣ်ဂ့ၢ်ဂ့ၢ်အိၣ်ထီၣ် ကဲထီၣ်ဒူသဝီသ့ၣ်တဖၣ်တၢ်ကီတၢ်ခဲအိၣ်အါမး. အဃိသတးန့ၣ် မ့ၢ်လၢပဃိဧါ မ့ၢ်လၢဒုၣ်ဒါအဃိလဲၣ်, သုကဆိကမိၣ်ကွၢ်အီၤထံထံ အဝဲအံၤန့ၣ် ယကတဲအါထီၣ်လၢအဂ့ၢ်တစဲးဖိ, အဝဲန့ၣ်ဘၣ်ထွဲဘၣ်ဃးလိာ်သးဒီး ဘီချိဟီၣ်ကဝီၤ, အဝဲန့ၣ် ဟီၣ်ကဝီၤမူဒါခိၣ် အဝဲန့ၣ် ပဒိၣ် ဒီး သုးခိၣ် ဒီး သဝီကရၢခိၣ်သ့ၣ်တဖၣ် ဒီးဘံၣ်ဘၢသ့ၣ်တဖၣ် ကီၢ်တၢ်အိၣ်ဖှိၣ်လၢ ကဘၣ်လူၤဘျီခးဝဲဒၣ် အဝဲန့ၣ် သုးခိၣ်အဲၣ်ခွံကီၢ်လါဖိ, တၢ်ဂ့ၢ်တၢ်ကျိၤတခါအံၤန့ၣ် ယအဲၣ်ဒိး အဝဲန့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ် အဝဲန့ၣ် လၢပကတဲလၢ ဘီချိ ဟီၣ်ကဝီၤမူဒါခိၣ်သ့ၣ်တဖၣ် လီၤဆီဒၣ်တၢ် ပကတဲမးလၢသုးက့လွံၢ် KNLA KNU သ့ၣ်တဖၣ်န့ၣ် တၢ်လၢယအဲၣ်ဒိးတဲခီန့ၣ်ကအံၤ ပဝဲဒၣ် လီၤဆီဆီဒၣ်တၢ် အဝဲန့ၣ် ကီၢ်သူလ့ၤဖိ ပမ့ၢ်တဲန့ၣ် ပဝဲဒၣ်လၢပှၤဟဲလၢကီၢ်ချၢသ့ၣ်တဖၣ်န့ၣ် ပပူၤဒီး ပဘၣ်တၢ်ဆါလီၤကွံာ်ပှၤလံ. ပှၤလၢအမ့ၢ်တဟဲဒံးဘၣ်သ့ၣ်တဖၣ်န့ၣ်န့ၣ် အဝဲန့ၣ် ဘၣ်တၢ်ဆါလီၤကွံာ်လၢာ်လံ. ပှၤပှ့ၤဃာ်အဝဲသ့ၣ်လၢာ်လံ. မ့ၢ်ဧါတမ့ၢ်ဧါန့ၣ် အဝဲန့ၣ် ယအိၣ်ကတဲာ်ကတီၤသးလၢ ယကတဲပျးဝဲဒၣ် အဝဲန့ၣ် ပှၤလၢအိၣ်တ့ၢ်လၢထံလီၢ်ကီၢ်ပူၤသ့ၣ်တဖၣ် ယအိၣ်ကတဲာ်ကတီၤသးဒ်န့ၣ်, နာ်က့ခဲခဲအံၤခီန့ၣ် တၢ်ဂ့ၢ်တၢ်ကျိၤဟဲပၢၢ်ဒီးလၢ အဝဲန့ၣ် KNU KNLA ဒီးအပဒိၣ်ပပှၢ်ဒီးအသုးခိၣ်သုးနၢ်ဒီး ဒူသဝီ ကရၢခိၣ်နၢ်သ့ၣ်တဖၣ်အိၣ်ဖှိၣ်လၢကဘၣ် လူၤဘျီခး လူၤ အဝဲန့ၣ် ခးဝဲဒၣ် KTLA အဃိဒီး ယဟံးန့ၢ်တၢ်ဆၢကတီၢ်လၢယကဘၣ်ဟဲတဲ ဘၣ်ဃးဒီးတၢ်အိၣ်သးတခါအံၤတစဲးဖိ, ပဝဲဒၣ်န့ၣ် ပဘၣ်တၢ်ပှ့ၤဃာ်ပှၤဝံၤလံ. ပမ့ၢ်တဟဲလၢကီၢ်ချၢဘၣ်န့ၣ်, နာ်က့က့န့ၣ် ပှၤလၢအအိၣ်တ့ၢ်ဒံးလၢထံလီၢ်ကီၢ်ပူၤသ့ၣ်တဖၣ်န့ၣ်န့ၣ် ခီပညီ ခီဖျိလၢပှၤပှ့ၤဃာ်ဝံၤလံအဃိန့ၣ်န့ၣ် ကဘၣ်မၤဝဲဒၣ်ဒ်သိးဒီး အဝဲန့ၣ် ပှၤလၢတၢ်ဖီခိၣ်သ့ၣ်တဖၣ်အတၢ်နဲၣ်လီၤလီၤ. KNU န့ၣ် အဝဲအတၢ်လဲၤကျဲန့ၣ် အဝဲန့ၣ် အိၣ်လၢဒုၣ်ဒါအကျါအစုပူၤအစုဒုၣ်တီၤဖီလာ်လံ. ကယဲၢ်မ့ၢ်ပှၤလၢအကွၢ်ထီၣ်ဒံးတၢ်လၢ KNU အအိၣ်ဒီး ဒီးပၢဒီးဆှၢလိာ်သးဒီးအိၣ်ဒံးဝဲဒၣ်လၢ KNU စုဒုၣ်တီၤဖီလာ် တၢ်ပၢတၢ်ဆှၢအတၢ်ရဲၣ်ကျဲၤဖီလာ်သ့ၣ်တဖၣ်န့ၣ်န့ၣ် အဝဲန့ၣ်န့ၣ်ပသ့ၣ်ညါလၢ ပှၤသ့ၣ်တဖၣ်လၢ ပှၤပှ့ၤဃာ်ဝံၤလံ. ဖဲပှၤမၢဒီးကဘၣ်မၤ, ဖဲပှၤနဲၣ်လီၤဒီးကဘၣ်မၤ. လၢတၢ်ဂ့ၢ်ဝဲန့ၣ်န့ၣ် ယဲမ့မ့ၢ်လၢယၤဂီၢ်န့ၣ် ယအဲၣ်ဒိး ဟ့ၣ်ကူၣ်ဟ့ၣ်ဖးဝဲဒၣ် ပဒိၣ်သ့ၣ်တဖၣ်ကအံၤ, ပဒိၣ်ကၤလံၤလါဒုး သ့ၣ်ညါလိာ်သးဒီးယၤလီၤတံၢ်လီၤဆဲး, ဒီးလၢအပူၤကွံာ်န့ၣ် ပဒိၣ်ထီၣ်ဘၣ်ပူၤဃီ ပထီၣ်ဘၣ်ကၠိပူၤဃီ, ဒီး မ့မ့ၢ်နာ်က့တၢ်လီၢ်လၢအဝဲန့ၣ် ကၠိကွီၢ်လၢအပဒီၣ်ထီမ့ၢ်တအိၣ်ဘၣ်နာ်က့န့ၣ် ဖဲဒူသဝီဒီး အတၢ်အိၣ်သးဒၣ်ဝဲန့ၣ် အဝဲန့ၣ်ပထီၣ်ဘၣ်ကၠိဒ်သိးသိး ဒီးယကိးအီၤလၢကၠီဂၤလီၤ, ဒီးအဝဲနာ်က့ကိးယၤလၢသးလီၤ. ဒီးကၠီဂၤ ပဒိၣ်ကၤလံၤလါန့ၣ်မ့ၢ်ပှၤလၢ အဲၣ်အပှၤကလုာ် မ့ၢ်ပှၤသူၣ်ဂ့ၤသးဝါလီၤ, တမ့ၢ်ပှၤအၢပှၤသီဘၣ်. ဘၣ်မနုၤလဲၣ်န့ၣ် ပဒိၣ်ထီၣ်ဘၣ်ပူၤဃီဘၣ်ပသ့ၣ်ညါလီၤ. လၢတၢ်န့ၣ်အဃိဒီး ဒ်သိးဒီးပှၤကညီဖိ သုတဘၣ်အ့ၣ်လိာ်သးတဂ့ၤ, သုတဘၣ်မၤသံမၤဝီလိာ်သးတဂ့ၤန့ၣ် ယအဲၣ်ဒိးဟ့ၣ်ကူၣ်ဒ်အံၤကီး. ပမ့ၢ်ကွၢ်က့ၤလၢကီၢ်အမဲရကၤနာ်က့လၢအပူၤကွံာ်န့ၣ် အဝဲသ့ၣ်ဘၣ်အ့ၣ်လိာ်သး ဒုးလီၤယၤလိာ်သး, အဝဲန့ၣ်လၢ တနီၤဃီ တအဲၣ်ဒိးမၢအီၤကုၢ်လၢၤဘၣ်, တနီၤဃီအဲၣ်ဒိးမၢအီၤကုၢ်ဒံး, တနီၤဃီ ခီပညီ တဘၣ်သးမၤမုၢ်ကျိၤဝဲၤကွာ်လၢၤဘၣ်, တနီၤဃီအဲၣ်ဒိးမၤမုၢ်ကျိၤဝဲၤကွာ်အ့ၣ်လိာ်သး, နာ်က့လၢခံန့ၣ် ဒ်လၢအဝဲန့ၣ် ကီၢ်ခိၣ်လၢထီၣ်က့ၤလၢအဝဲန့ၣ်နီၣ် ဃ့ၢ်လီၤဘှါရှဲဝဲဒၣ်တၢ်ဂ့ၢ်ကီန့ၣ်ဒီး အဝဲလၢခံန့ၣ် ပှၤအမဲရကၤဖိန့ၣ် ဒုးလီၤယၤလိာ်သးအ့ၣ်လိာ်သးနာ်က့န့ၣ် အခီပညီက က့ၤအိၣ်ဃူအိၣ်ဖိးတၢ်က့ၤသ့. ဒ်န့ၣ်အသိးန့ၣ် ပမ့ၢ်က့ၤကွၢ်ကဒါက့ၤခဲခဲအံၤလၢ လီၤဆီဒၣ်တၢ်လၢသုးက့လွံၢ်န့ၣ် ကညီဖိကဒဲဒဲဘၣ်အ့ၣ်လိာ်သး အဝဲန့ၣ် KNU ဒီး KNLA ဒီး KTLA ဘၣ်အ့ၣ်လိာ်သး တမ့ၢ်အ့ၣ်လိာ်သးယိယိဘၣ်တုၤလၢ အဝဲန့ၣ် တၢ်သံ တၢ်ဟးမူးတၢ်ဟါမၢ် နာ်က့န့ၣ်န့ၣ် ပမ့ၢ်က့ၤဆှၢလီၤက့ၤသးဂၤစဲးဂၤစဲးန့ၣ် ယနာ်လၢ တၢ်ဃူတၢ်ဖိးန့ၣ် ပသူၣ်ထီၣ်က့ၤသ့လီၤမး. နာ်က့ယဘၣ်သးဟ့ၣ်ကူၣ်ဝဲဒၣ်ကၠီဂၤကၠါအံၤမး, စူၤဆူကဒီးဖဲပစူၤအံၤန့ၣ် ပမ့ၢ်ဆဲးလဲၤတၢ်ဒ်အံၤ ပမ့ၢ်ဆဲးမၤတၢ်ဒ်အံၤန့ၣ် အဝဲန့ၣ် လၢပမျိုးကပျိာ် ဒီးကညီကလုာ်အံၤကလၢၤမးန့ၣ် အိၣ်တယံၤဒီးပှၤလၢၤဘၣ်မး. ပမ့ၢ်ဂဲၤဆၢထၢၣ်က့ၤလၢတၢ်မ့ၢ်တၢ်တီဒီး ထုးဖးသးဒီးပှၤလၢအဆါလီၤကွံာ်ပှၤန့ၣ်ဒီး အဝဲန့ၣ်ပကအိၣ်ဂၢၢ်ဆိးကျၢၤဒံး အဝဲန့ၣ်ပသုးမုၢ်အလီၢ်တအိၣ်ဘၣ်. ပမ့ၢ်က့ၤကွၢ်ကဒါက့ၤလၢ တၢ်အိၣ်သးလၢအပူၤကွံာ်န့ၣ် လၢပကတဲလဲၣ် လၢ ကၠီဂၤ ပဒိၣ်ကၤလံၤလါ အပၢ်ဒီးဆူ အဝဲန့ၣ် ဆူညါသ့ၣ်တဖၣ်န့ၣ် အဝဲန့ၣ် ပကတဲလဲၣ် ပကန့ၢ်ဘၣ်ဖဲဒၣ် ပဒိၣ်ကၤလံၤလါ အပၢ်အစိၤန့ၣ် ကညီဖိကဒဲဒဲန့ၣ် ဘၣ်စးထီၣ်အ့ၣ်လိာ်သးလံ. ပဒိၣ်ကၤလံၤလါအပၢ် ကၠီဂၤအပၢ်န့ၣ် အဝဲအမံၤလၢဖးဒံးတၢ်လ့ ပဒိၣ်နဲၣ်ရံၣ် ဖဲအဝဲအစိၤန့ၣ်န့ၣ် ကညီဖိကဒဲဒဲဘၣ်အ့ၣ်လိာ်သးလံ, ဘၣ်ခးလိာ်သးလံ, ဘၣ်ဒုးဘၣ်ယၤလိာ်သးလံ. လီၤက့ၤလၢအဖိခွါအစိၤ လၢပဒိၣ်ကၤလံၤလါအစိၤဒီး မ့ၢ်ဆဲးလဲၤဒၣ်ဝဲဒ်အံၤန့ၣ် ကညီဖိကဒဲဒဲန့ၣ် ကဘၣ်ကူၣ်သံကူၣ်ဟါမၢ်လိာ်သးန့ၣ် တကတၢၢ်ဘၣ်. ပမ့ၢ်ဆဲးလဲၤဒၣ်ဒ်အံၤဒီး လီၤက့ၤဒီးလၢဒၣ် ပဒိၣ်ကၤလံၤလါအဖိ မ့ၢ်ဟဲထီၣ်က့ၤလၢအပၢ်လီၢ်ခဲကနံၣ်က့ၤ ကဆဲးလဲၤဒၣ်ဒ်အံၤလီၤ. ကညီဖိကဒဲဒဲန့ၣ် ကဘၣ်မၤသံမၤဝီလိာ်သးန့ၣ် တကတၢၢ်နီတဘျီဘျီဘၣ်. ပကက့ၤန့ၢ်န့ၢ်က့ၤတၢ်ဒိဒ်သိးဒီး ကီၢ်အမဲရကၤ အဝဲန့ၣ် လၢအပူၤကွံာ်န့ၣ် အ့ၣ်လိာ်သး မၤသံမၤဝီလိာ်သး ဒၢးလိာ်သးကဒဲဒဲ, နာ်က့လၢခံန့ၣ်န့ၣ် က့ၤအိၣ်ဃူအိၣ်ဖိးတၢ်က့ၤသ့လီၤ. ယဘၣ်သးဟ့ၣ်ကူၣ်ကၠီဂၤကၠါအံၤကီး, ယဘၣ်သးဟ့ၣ်ကူၣ်ဝဲဒၣ် အဝဲန့ၣ် ဟီၣ်ကဝီၤ ဘီချိဟီၣ်ကဝီၤမူဒါခိၣ်သ့ၣ်တဖၣ် လၢ အဝဲန့ၣ် လၢတၢ်အိၣ်ဖှိၣ်တဘျီညါန့ၣ် ယထံၣ်လၢဘၣ်ဒီးအဝဲန့ၣ် ဖါတံၣ်ခိၣ် ဖါတံၣ်ခိၣ်နာ်က့ၤဘၣ်က့ၤ ဖဲပအိၣ်မူဒံးအဆၢကတီၢ် ဖဲခီပညီကီးတၢ်ဆၢကတီၢ်အိၣ်ဒံးဒီးပှၤလၢပကဃ့ၢ်လီၤဘှါလီၤ မၤဃူမၤဖိးက့ၤလိာ်သးအဆၢကတီၢ်ဒ်အံၤ, ဒီးတၢ်ဆၢကတီၢ်သုတစဲၤခံလၢပဂီၢ်တဂ့ၤန့ၣ် ယအဲၣ်ဒိးဟ့ၣ်ကူၣ်ယၤကီး မ့ၢ်သ့န့ၣ် ထုးဖးကွံာ်သးဒီးပှၤလၢအဝဲန့ၣ် လၢအဆါလီၤကွံာ်ပှၤ လၢအလဲၤမၤသကိးတၢ်ဒီးဒုၣ်ဒါလၢက့ၤအိၣ်လၢဒုၣ်ဒါအထၢပူၤဒီး လၢကက့ၤမၤတၢ်မုာ်တၢ်ခုၣ် က့ၤသူၣ်ထီၣ်တၢ်တမံၤဃီဒီးဒုၣ်ဒါသ့ၣ်တဖၣ်န့ၣ် ယဘၣ်သးလၢမ့ၢ်သ့န့ၣ် ဘီချိဒီတဘိညါ ကမိၢ်သွံဒီတဘိညါ ဘီချိဟီၣ်ကဝီၤ ကမိၢ်သွံဟီၣ်ကဝီၤ ထီထီၣ်က့ၤ KTLA ပဲတစဲးန့ၣ် ပြး ပမ့ၢ်က့ၤကွၢ်က့ၤလၢသဝီတဖျၢၣ်ဒီးတဖျၢၣ်ခဲခဲအံၤန့ၣ် အဝဲသ့ၣ် ဘၣ်ယိၣ်ဝဲဒၣ်လၢ KTLA ကဟဲက့ၤနုာ်လီၤလၢဒူပူၤသဝီပူၤန့ၣ် အဝဲန့ၣ်အိၣ်ကတဲာ်ကတီၤထီၣ်ဝဲဒၣ်ဒီးဘံၣ်ဘၢသ့ၣ်တဖၣ် လၢတၢ်န့ၣ်အဃိန့ၣ် ယဘၣ်သးဟ့ၣ်ကူၣ်လၢ ကၢ်ဒီးလၢဘီချိဟီၣ်ကဝီၤ, ကၢ်ဒီးလၢထံခံတုၤလီၤလၢထံထၣ်, ကမိၢ်သွံတုၤလၢထံခံတုၤလၢထံထၣ်, ဆီတလဲထီၣ်က့ၤသးလၢ KTLA ကီၢ်သူလ့ၤသုးမုၢ်ဒိၣ်ပဲတစဲးပြးဒီး အခီပညီကီး ဂဲၤဆၢထၢၣ်က့ၤလၢတၢ်မ့ၢ်တၢ်တီ, တချုးလၢဆီတလဲထီၣ်က့ၤ အဝဲန့ၣ် KTLA ပဲတစဲးဒံးဘၣ်န့ၣ် အဒိန့ၣ် ဆဲးကျၢဆဲးကျိးဒီးသုးခိၣ်အဲၣ်ခွံမ့ၢ်တန့ၢ်ဘၣ်, ဆဲးကျၢဆဲးကျိးဒီးကီၤလၤဖိမ့ၢ်တန့ၢ်ဘၣ်, အဝဲန့ၣ်ကတဲသကိးက့ၤဒီးကီၤလၤဖိ ကီၤလၤဖိမ့ၢ်တတူၢ်လိာ်ဘၣ်န့ၣ် ပှၤလၢအဂုၤအဂၤအိၣ်ဒံး, ဒ်သိးယနီၢ်ကစၢ်ဒၣ်ယဲန့ၣ် ပှၤလၢသ့ၣ်ညါလိာ်သးဒီးယၤ လၢအအိၣ်ဝဲဒၣ် လၢသုးခိၣ်နၢၤဒါအခီၣ်ထံး လၢသ့ၣ်ညါလိာ်သးဒီးသုးခိၣ်နၢၤဒါန့ၣ်အိၣ်ဒီဒူၣ်, ပတဲသကိးက့ၤတၢ် ပကိးတၢ်အိၣ်ဖှိၣ် ဒ်သိးဒီးကညီဖိ တၢ်လီၢ်တၢ်ကျဲဝဲန့ၣ် ကကဲထီၣ်က့ၤဝဲဒၣ်ပတၢ်ဒီး ပကမ့ၢ်က့ၤဝဲဒၣ်တၢ်တမံၤဃီသုးမုၢ်ဒိၣ်တဖုဃီန့ၣ် ပကဘၣ်မၤဒ်လဲၣ်န့ၣ် ကျဲအိၣ်က့ၤတၢ်ထဲတဘိလၢဘၣ်တဲသကိးက့ၤလၢ အဝဲန့ၣ် စပွဲခိၣ် လၢတၢ်ဃူတၢ်ဖိး လၢကဒဲကဒဲ, မ့မ့ၢ်လၢနဃ့ၢ်လီၤသကိးလၢ ကျိပျီၢ်ခိၣ်ဒီး အဝဲအဝံၤတသ့ဘၣ်, တခီတခီတလီၤမၢ်ဘၣ်. နသုကိးတၢ်အိၣ်ဖှိၣ် ကလူၤဘျီခးသုးခိၣ်အဲၣ်ခွံကီၤလၤဖိနာ်က့န့ၣ် သုမၤဟါမၢ်တန့ၢ်ဘၣ်. သုတမၤဘၣ်မုၢ်ကျိၤဝဲၤကွာ် ဒ်သိးသုတၢ်ဆိကမိၣ်အသိးန့ၣ် အဝဲန့ၣ် အေးအေးဆေးဆေးဘၣ်. မ့ၢ်တချုးသုတတီၤ ကဘၣ်ချုးသုတတီၤ, သုဝဲနာ်က့သုမ့ၢ်တချုးအဝဲသ့ၣ်တတီၤဘၣ်ဒီး ကဘၣ်ချုးတတီၤအၢယၤန့ၣ်, လၢတၢ်န့ၣ်အဃိဒီး မ့ၢ်အဲၣ်ဒိးလၢအိၣ်ဃူအိၣ်ဖိးက့ၤ, မ့ၢ်အဲၣ်ဒိးဘၣ် ပဘၣ်သးလၢအိၣ်ဃူအိၣ်ဖိးဒၣ်က့ၤဒီး ခီပညီကီး သကိးက့ၤတၢ်အိၣ်ဖှိၣ် တဲသကိးက့ၤတၢ်, ဒီးအခီပညီခီန့ၣ် တဲဒီးသုးခိၣ်အဲၣ်ခွံမ့ၢ်တန့ၢ်ဘၣ်န့ၣ် အဝဲန့ၣ်ပကဃုကျဲလၢပကတဲသကိးက့ၤတၢ်ဒီး အဝဲန့ၣ် ပှၤလၢအသ့ၣ်ညါလိာ်သးဒီးသုးခိၣ်နၢၤဒါ ဝံၤဒီးပကကိးသုးခိၣ်နၢၤဒါ သုးခိၣ်ကျၢၢ်နၢၤဒါအနီၢ်ကစၢ်ဒၣ်ဝဲန့ၣ် ပကတဲသကိးက့ၤတၢ် ဒီးခီပညီခီတၢ်လီၢ်ဝဲန့ၣ် ပကကဲထီၣ်က့ၤသုးမုၢ်ဒိၣ်တဖုဃီ ပြးထီထီၣ်က့ၤပဲတစ့ KTLA ပဲတစ့ပြး ဟ့ၣ်လီၤက့ၤသးတၢ်ခွဲးတၢ်ယာ် ခီပညီခီန့ၣ် နပၢန့ၢ်ဟီၣ်ကဝီၤဝဲန့ၣ် ယဲယပၢယဟီၣ်ကဝီၤဝဲအံၤဒီး ခီပညီခီန့ၣ် နမူနဒါန့ၣ်မနုၤလဲၣ် ယဲယမူယဒါန့ၣ်မနုၤလဲၣ် ပဒိၣ်အမူအဒါဒီးပဒိၣ်အမူအဒါ သုးခိၣ်အမူအဒါဒီးသုးခိၣ်အမူအဒါ ခီပညီခီကယဲၢ်မဲာ်တၢ်နဲၣ်လီၤဟဲလီၤလၢ တၢ်ဖီခိၣ်လၢအတမ့ၢ်တတီဘၣ်န့ၣ် ပကထီဒါခဲလၢာ် အဝဲ ကျဲလၢအတလိၤဘၣ်န့ၣ် ပတပီၢ်လၢၤဘၣ် ပကလဲၤက့ၤကျဲလၢအလိၤ အဝဲန့ၣ်ပက တဲသကိးက့ၤဒီးသုးခိၣ်ကျၢၢ် သုးခိၣ်နၢၤဒါ တုၤလၢ ပတဲသကိးက့ၤဒီးဝံၤန့ၣ်ဒီး ခီပညီသုးခိၣ်ကျၢၢ်နၢၤဒါန့ၣ်ကမ့ၢ်နဲၣ်လီၤက့ၤဝဲဒၣ်လၢသုးခိၣ်အဲၣ်ခွံဒီး မ့ၢ်ကိးက့ၤတၢ်အိၣ်ဖှိၣ်ဒီး ဒီးခီပညီကဆီလီၤပာ်လီၤက့ၤဝဲ ရဲၣ်လီၤက့ၤဝဲ ဟီၣ်ကဝီၤဝဲန့ၣ်မတၤဘၣ်ဟံးမူဒါလဲၣ် ဟီၣ်ကဝီၤဝဲန့ၣ်မတၤ အဝဲန့ၣ်ဘၣ်ကဲခိၣ်နၢ်လဲၣ် ယနာ်လၢသုးခိၣ်နၢၤဒါန့ၣ် အပှၤကလုာ် မ့ၢ်တဲသကိးတၢ်ဒီးအီၤန့ၣ်န့ၣ်လီၤ. ဘၣ်မနုၤလဲၣ်န့ၣ် အဝဲဒၣ်န့ၣ် ထီဘိန့ၣ် ပာ်ဖျါထီၣ်ဝဲဒၣ်လၢ လိၣ်ဘၣ်တၢ်ဃူတၢ်ဖိးလီၤ. ပမ့ၢ်ဘၣ်တဲန့ၣ် ကလုာ်အဂၤမးန့ၣ် ဟဲမၤသကိးတၢ်ဒီးအီၤန့ၣ် တူၢ်လိာ်ဝဲသ့ဒ်န့ၣ် ဘီချိဒီတဘိညါ အပှၤကလုာ်လဲၤလဲၤ မ့ၢ်ဘၣ်တဲန့ၣ် အသုးမုၢ်သံၣ်ဘိ အပဒိၣ်ပပှၢ်အခိၣ်အနၢ်လဲၤလဲၤ ကမိၢ်သွံဟီၣ်ကဝီၤ ဒီးတၢ်လီၢ်လၢအဂုၤအဂၤ လၢတမ့ၢ်ကမိၢ်သွံဒီးဘီချိဘၣ်သနာ်က့န့ၣ် အပှၤကလုာ်မ့ၢ်ဃ့ဒီးတၢ်ဃူတၢ်ဖိးလၢဟဲက့ၤပာ်ဖှိၣ်မၤသကိးက့ၤတၢ်ဒီးအီၤန့ၣ် လၢဟၢအၢတတူၢ်လိာ်ဝဲဘၣ်န့ၣ် ယနာ်လၢတအိၣ်ဘၣ်. လၢတၢ်န့ၣ်အဃိဒီးမ့ၢ်သ့ခီဒီး ပဘၣ်သးလၢကညီဖိကဒဲဒဲန့ၣ် ဂဲၤဆၢထၢၣ်က့ၤတပူၤဃီပရၢ လၢဒုၣ်ဒါမၤပှၤတနၢၤလၢၤဘၣ်. တုၤလၢပမ့ၢ်အိၣ်က့ၤတပူၤဃီ ပမ့ၢ်က့ၤဆီတလဲက့ၤပဲတစ့လၢ ခီပညီကီလၢ KTLA ပြး တၢ်အိၣ်မူလၢတၢ်သိၣ်တၢ်သီတခါဃီအဖီလာ် တၢ်ကလုာ်တဖျၢၣ်ဃီအဖီလာ်န့ၣ် ဒုၣ်ဒါမ့ၢ်ဟဲဒီးပခးသ့ ဒူသဝီပူၤဃီ ပဆီလီၤဒီးဘံၣ်ဘၢပှဲၤပှဲၤ သုးမုၢ်သံၣ်ဘိဒီးအိၣ် လဲၤလၢန့ၣ်ပၢ် သုးခိၣ်အဲၣ်ခွံယါ လဲၤလၢန့ၣ်ပၢ် သုးခိၣ်အဲၣ်ဖိယါ လဲၤလၢန့ၣ်ပၢ် သုးခိၣ်ကီးရီယါ လၢန့ၣ်ပၢ် သုးခိၣ်ပၢ်မူယါ ဟဲလီၤလၢပၢ် အဝဲန့ၣ် လၢဘီချိဃီဒီးကပာ်ဘီချိယါ ဟဲလီၤကဒါလၢကမိၢ်သွံဒီးကပာ်ကမိၢ်သွံယါ ပမ့ၢ်ထံၣ်ဘၣ်န့ၣ်ဒုး ကကဲထီၣ်ဝဲဒၣ်တၢ်သူၣ်မံသးမုာ် တၢ်သူၣ်ခုသးခုလၢ ထံဖိကီၢ်ဖိဒီးကမျၢၢ်သ့ၣ်တဖၣ်အဂီၢ်, ဒီးတၢ်အိၣ်သးမ့ၢ်မၤအသးန့ၣ် ကဲထီၣ်သးသၢဘျုးဘၣ်ဖုးန့ၣ်ဒုး ထံဖိကီၢ်ဖိဒီးကမျၢၢ်န့ၣ် တလိၣ်လၢပဃ့တၢ်မၤစၢၤဘၣ်. ထံဖိကီၢ်ဖိဒီးကမျၢၢ်န့ၣ် တၢ်အိၣ်ဆီၣ်ထွဲအပှၤကလုာ်န့ၣ် အဝဲန့ၣ်န့ၣ် အိၣ်ဒၣ်ကီးလီၤ ပသ့ၣ်ညါ. လၢတၢ်န့ၣ်အဃိဒီး ပဘၣ်သးလၢပာ်ဖှိၣ်ထီၣ်က့ၤသးတပူၤဃီဒီး တၢ်ရဲၣ်တၢ်ကျဲၤအိၣ်လၢပကမၤသ့ၣ်တဖၣ်န့ၣ် ပကမၤ ခဲခဲအံၤန့ၣ် ပကတဲလဲၣ် ကဒီးလၢ တၢ်လဲၤကျဲတခါအံၤတဘၣ်လၢၤဘၣ်ဒီး အဝဲန့ၣ် KTLA ထုးဖးသး ဒီးဂဲၤဆၢထၢၣ်က့ၤဒီးလဲၤဒၣ်အတၢ်န့ၣ် ပဘၣ်ရၤလီၤတၢ်သဘျ့ဝံၤလံ. အဝဲန့ၣ် ထံဂၤကီၢ်ဂၤသ့ၣ်ညါလံ လၢပှၤတကလုာ်အလိၣ်ဘၣ်အထံအကီၢ် ဒီးထံဖိကီၢ်ဖိနီၣ်ဂံၢ်နီၣ်ဒွးနာ်က့န့ၣ် အဝဲန့ၣ် ထုးဖှိၣ်ဝးဖှိၣ်ဝဲလံ ဒိးန့ၢ်ဝဲလံ ကီၢ်သူလ့ၤထံဖိကီၢ်ဖိအခိၣ်ဂီၤ ဒီးအတၢ်ပၢတၢ်ပြးနာ်က့ အဝဲၤကျိၤဝဲၤဒ့ဆီလီၤပာ်လီၤဝဲလံ အက့ၢ်အဂီၤအိၣ်လံ မ့ၢ်တလၢတပှဲၤဘၣ်နာ်က့ ဒီးခဲခဲအံၤန့ၣ် ဒ်သိးကဘီယူၤပျီ ကဘီယူၤ အဝဲန့ၣ် လၢတၢ်ရဲၣ်တၢ်ကျဲၤဒ်သိးထံကီၢ်တဘ့ၣ်အက့ၢ်အဂီၤအသိးန့ၣ်ဒီး မ့တမ့ၢ်တၢ်လၢအလီၤဘီလီၤမုၢ်ဒံးဘၣ်နာ်က့န့ၣ် စးထီၣ်သးလံ ရူၢ်ဒ့ဆီလီၤသးလံ. လၢတၢ်န့ၣ်အဃိဒီး ပဃ့ထီၣ်လၢအခီပညီန့ၣ် မ့ၢ်သ့န့ၣ် ဟဲက့ၤပာ်ဖှိၣ်ထီၣ်က့ၤသးတပူၤဃီ ယအဲၣ်ဒိးတဲကၠီကၤဒ်အံၤလီၤ. အဝဲန့ၣ် ယသ့ၣ်ညါနၤ ယအဲၣ်နၤ နအဲၣ်ယၤ ယသ့ၣ်ညါ မ့ၢ်သ့န့ၣ် တၢ်ဆၢကတီၢ်အိၣ်လၢ နစုပူၤပှဲၤပှဲၤလၢ ခီပညီခီန့ၣ် လၢဘီချိတကပၤန့ၣ် နမ့ၢ်ဂဲၤဆၢထၢၣ်ထဲနကလုာ်တဘီန့ၣ် ပှၤမၤထွဲလီၤ. ကိးတၢ်အိၣ်ဖှိၣ် ဆီထီၣ်က့ၤအခီပညီခီန့ၣ် မၤတၢ်ဆဲးကျၢဆဲးကျိး မၤတၢ်တဲသကိးဒီးသုးခိၣ်နၢၤဒါလၢတၢ်ဖီခိၣ်ဝံၤဒီး ကနၣ်ကြၢးဘၣ်ထီထီၣ်က့ၤပဲတစ့ လၢ KTLA ပရၢဒီး တၢ်ပၢတၢ်ပြးန့ၣ် ဆီလီၤကျဲၤလီၤပာ်လီၤဒၣ်က့ၤ အန့ၣ်မးဒီးပကပာ်ကဖုလၢသးလၢနဃိ ဒီးပှၤအါဂၤန့ၣ်ကအဲၣ်နၤ ပှၤအါဂၤန့ၣ်ကပာ်ဂံၢ်ပာ်ဘါနၤ, မ့မ့ၢ်ဒီးသုမၤညါအံၤခီဒီး သုတၢ်ကူၣ်အၢကူၣ်သီလိာ်သးအံၤ အဝဲန့ၣ် တခီမ့ၢ်တသံဘၣ်တခီကဘၣ်သံလီၤ, တခီမ့ၢ်တကျီၣ်ဒီးဘၣ်တခီကဘၣ်ကျီၣ်ဒီးလီၤ, ကဒုးကတၢ်နီတဘျီဘၣ်, အိၣ်ဒၣ်လၢတၢ်မၤဖှီၣ် မၤဘၣ်ဒိထံဖိကီၢ်ဖိဒီးကမျၢၢ်အသးလီၤ. ပှၤလၢမ့ၢ်အဲၣ်သုတကပၤဒီးကအိၣ်ဃူသု, ပှၤလၢမ့ၢ်အဲၣ် မ့ၢ်ဂဲၤဆၢထၢၣ်လၢတၢ်မ့ၢ်တၢ်တီတကပၤဒီး ကအိၣ်ဃူဝဲဒၣ် KTLA အန့ၣ်ဒီး ခံခီယၢ်ခီန့ၣ် ကကူၣ်အၢကူၣ်သီလိာ်သးန့ၣ် တဝံၤနီတဘျီဘျီလၢၤဘၣ်. လၢတၢ်န့ၣ်အဃိန့ၣ် မ့ၢ်သ့န့ၣ် ပဘၣ်သးလၢ ပာ်တ့ၢ်က့ၤနတၢ်စံၣ်စိၤတဲစိၤ ပာ်တ့ၢ်က့ၤသုတၢ်စံၣ်စိၤတဲစိၤလၢခီပညီ သူၣ်ထီၣ်က့ၤထံ သူၣ်ထီၣ်က့ၤကီၢ် အဝဲန့ၣ် ပပှၤကလုာ်ကညီဖိတကလုာ်အံၤ ပမ့ၢ်ဆဲးလဲဒၣ်ဒ်အံၤလီၤန့ၣ် အဝဲန့ၣ် လၢပမျိုးကပျိ ပကလုာ်ကလီၤမၢ်န့ၣ် ဘီထီၣ်လံ. ပမ့ၢ်က့ၤဒီး ပမ့ၢ်ဘီၣ်ဒၣ် ခိၣ်နၢ်လၢအက့ၤဒီးလီၤအကီၢ်လၢဒုၣ်ဒါအအိၣ်သ့ၣ်တဖၣ်န့ၣ်န့ၣ် တအါစူၤဘၣ်န့ၣ် ကညီန့ၣ်ကအိၣ်ဒံးထဲအမံၤလီၤ. ကညီန့ၣ်ကအိၣ်ဒံးထဲအမံၤဒီးအတၢ်ဆဲးတၢ်လၤ အလုၢ်လၢ်ထူသနူ ဆ့ကညီန့ၣ်ကအိၣ်ဒံးဒီး ပှၤကဒိးဒံးန့ၢ်လၢတၢ်ဂီၤဒံး န့ၣ်နာ်က့မ့မ့ၢ်လၢ ဘၣ်ဃးဒီးတၢ်ကသူၣ်ထီၣ်ထံသူၣ်ထီၣ်ကီၢ်န့ၣ် တန့ၢ်လၢၤဘၣ်. ခဲခဲအံၤန့ၣ်န့ၢ်ဒံး လၢတၢ်န့ၣ်အဃိဒီးဒ်သိးဒီး ပကပာ်ကဖုလၢဘၣ်ပသးလၢသုဃိကသ့အဂီၢ်န့ၣ် ဆီတလဲက့ၤတၢ်ဆိကမိၣ်ဒီး ဆီတလဲက့ၤတၢ်ဖံးတၢ်မၤဂီၢ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သးဒ်န့ၣ် တၢ်ဆဲးကျၢဆဲးကျိး မ့ၢ်အဲၣ်ဒိးသ့ၣ်ညါတၢ် မ့ၢ်အဲၣ်ဒိးတဲသကိးက့ၤဒီး ခိၣ်နၢ်လၢတၢ်ဖီခိၣ်န့ၣ် ဆဲးကျၢဆဲးကျိးယၤသ့ ယကဃုန့ၢ်ကျဲဒီး ယကမၤန့ၢ်တၢ်ဆဲးကျၢဆဲးကျိး လၢခံကတၢၢ်န့ၣ် ယအဲၣ်ဒိး ဟ့ၣ်ဂံၢ်ဟ့ၣ်ဘါ ဘၣ်ဒၣ်က့ၤအဝဲန့ၣ် ပှၤလၢ ဘီချိဟီၣ်ကဝီၤမူဒါခိၣ်သ့ၣ်တဖၣ်ခဲလၢာ်လၢခီပညီန့ၣ် ဂဲၤဆၢထၢၣ်ပာ်ဖှိၣ်ထီၣ်က့ၤသးလၢတၢ်မ့ၢ်တၢ်တီဒီး သူၣ်ထီၣ်က့ၤထံသူၣ်ထီၣ်က့ၤကီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သးန့ၣ်လီၤ. လၢခံယွၤဆိၣ်ဂ့ၤပှၤလၢအကွၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီ ဒီးပှၤလၢအဂဲၤဆၢထၢၣ်လၢတၢ်မ့ၢ်တၢ်တီကိးဂၤဒဲး မ့ၢ်ယတၢ်ကတိၤဟ့ၣ်ဂံၢ်ဟ့ၣ်ဘါ ဒီးကတိၤကျၢၢ်တ့ၢ်ဂ့ၤလၢလီၢ်ခံန့ၣ်လီၤ. တၢ်ဘျုးလီၤ.